ကစၢ်ယွၤအဒိၣ်မးစ့ၢ်ကီး လၢပသးဒီတဖျၢၣ်ညါန့ၣ်လီၤ. ဒ်ပမၤလိတ့ၢ်လံ လီၣ်ဖျါအဆၢဒိၣ် 1 တုၤလၢ 3 ဝံၤအသိးန့ၣ်, အခဲအံၤ ပကမၤလိသကိးကဒီး လီၣ်ဖျါအဆၢဒိၣ် 4 န့ၣ်လီၤ. လီၣ်ဖျါအဆၢဒိၣ် 4 အဝဲအံၤန့ၣ် မ့ၢ်ဆၢဒိၣ်တခါလၢဒုးသ့ၣ်ညါပှၤ လၢလီၢ်ပစိာ် လၢပတဲကစၢ်ခရံာ်အိၣ်တၢ်ဆိးတၢ်အလီၢ် မ့ၢ်တၢ်လီၢ်ဒ်လဲၣ်, ဒီးမတၤသ့ၣ်တဖၣ်အိၣ်လဲၣ်, ဒီးမၤတၢ်မနုၤလဲၣ်န့ၣ် အဝဲအံၤမ့ၢ်ဝဲဒၣ် လီၣ်ဖျါအဆၢဒိၣ် 4 အတၢ်ဒုးသ့ၣ်ညါပှၤ, ဒီးအတၢ်ဒုးထံၣ်ဝဲဒၣ် စီၤယိၤဟၣ် လီၢ်ပစိာ်တၢ်အိၣ်သးသ့ၣ်တဖၣ်အဂ့ၢ်န့ၣ်လီၤ. အဃိဒီးခဲအံၤ ပကနုာ်လီၤမၤလိသကိးပှဲၤ လၢအမ့ၢ်တၢ်သံကွၢ်စံးဆၢတဖျၢၣ်ဘၣ်တဖျၢၣ်, ဒီးပကသ့ၣ်ညါဘၣ်ပှဲၤ လီၢ်ပစိာ်တၢ်မနုၤသ့ၣ်တဖၣ်အိၣ်လဲၣ်, ဒီးမၤတၢ်မနုၤသ့ၣ်တဖၣ်န့ၣ်လီၤ. ခဲအံၤ ပကလဲၤသကိးဆူတၢ်မၤလိသကိး လီၣ်ဖျါအဆၢဒိၣ် 4 တၢ်သံကွၢ်တၢတဖျၢၣ်န့ၣ်, ဖဲစီၤယိၤဟၣ်ကွၢ်ဒီးထံၣ်တၢ်မနုၤလၢမူခိၣ်န့ၣ်လဲၣ်. တၢန့ၣ် တြဲၤအိးထီၣ်အသး, ခံန့ၣ် မူခိၣ်ကလူးဘါထီၣ်တၢ်. တၢ်စံးဆၢမ့ၢ်ဝဲဒၣ် တြဲၤအိးထီၣ်အသးန့ၣ်လီၤ. ခံဖျၢၣ်တဖျၢၣ်, မတၤတဂၤဟဲတဲစီၤယိၤဟၣ်က့ၤထီၣ်ဖဲအံၤန့ၣ်တက့ၢ်. တၢန့ၣ် မူခိၣ်ကလူးလၢအထံၣ်ဝဲအဆိကတၢၢ်တဂၤ, ခံ, ပှၤကညီဖိခွါလၢအိၣ်ဒီးတၢ်အဝါ. အတၢ်စံးဆၢမ့ၢ်ဝဲဒၣ် မူခိၣ်ကလူးလၢအထံၣ်ဝဲအဆိကတၢၢ်တဂၤန့ၣ်လီၤ. သၢဖျၢၣ်တဖျၢၣ်, ဘၣ်မနုၤလၢ ဘၣ်တၢ်တဲစီၤယိၤဟၣ်လၢဟဲထီၣ်န့ၣ်တက့ၢ်လဲၣ်. တၢန့ၣ် ယကဒုးနဲၣ်နၤလၢတၢ်လၢအဘၣ်မၤအသးလၢတၢ်န့ၣ်တဖၣ်အလီၢ်ခံ, ခံန့ၣ် တၢ်ကမၤအသးလၢမူခိၣ်. တၢ်စံးဆၢန့ၣ် တၢ်ကမၤအသးလၢမူခိၣ်န့ၣ်လီၤ. လွံၢ်ဖျၢၣ်တဖျၢၣ်, လၢမူခိၣ်လၢလီၢ်ပစိာ်န့ၣ် ပှၤတဂၤလၢဆ့ၣ်နီၤဝဲန့ၣ် ဟဲအိၣ်ဖျါထီၣ်အသးလီၤဂာ်ဒ်လဲၣ်. တၢ, ဖျါလီၤဂာ်လၢတၢ်မျၢ်နဂါးသွဲၣ် ဒီးတၢ်မျၢ်ဆီသွံၣ်အသိး, ခံန့ၣ် ဖျါလီၤဂာ်လၢမ့ၣ်အူဒီးအီၣ်ကွံာ်တၢ်. တၢ်စံးဆၢန့ၣ် ဖျါလီၤဂာ်လၢတၢ်မျၢ်နဂါးသွဲၣ်ဒီးတၢ်မျၢ်ဆီသွံၣ်အသိး, ဖဲအဆၢဒိၣ် 4:3 န့ၣ်လီၤ. ယဲၢ်ဖျၢၣ်တဖျၢၣ်, တၢ်မနုၤအိၣ်ဝးတရံးယွၤအလီၢ်ပစိာ်န့ၣ်လဲၣ်. တၢ, ပသံၣ်ထူ, ခံ, တကွဲၤ. တၢ်စံးဆၢမ့ၢ်ဝဲဒၣ် တကွဲၤန့ၣ်လီၤ. ဃုဖျၢၣ်တဖျၢၣ်, ပှၤသးပှၢ်တဖၣ်ဆ့ၣ်နီၤလၢမနုၤအလိၤလဲၣ်. တၢ, တၢ်အၢၣ်လၢမူခိၣ်, ခံဖျၢၣ်တဖျၢၣ်, လီၢ်ပစိာ် 24 ဖျၢၣ်. မ့ၢ်ဝဲဒၣ် လီၢ်ပစိာ် 24 ဖျၢၣ်အလိၤန့ၣ်လီၤ. ဖျါဖဲအဆၢဒိၣ် 4 အဆၢဖိ 4. နွံဖျၢၣ်တဖျၢၣ်, ပှၤသးပှၢ်တဖၣ်ကူသိးဒီးတၢ်ကူတၢ်သိးမနုၤလဲၣ်. တၢန့ၣ် ကူသိးတၢ်ကူတၢ်သိးဝါဒီးကုၢ်ခိၣ်သလုးထူ, ခံ, ကူသိးထူဒီးကုၢ်ခိၣ်သလုး. အတၢ်စံးဆၢမ့ၢ်ဝဲဒၣ်, တၢ, ကူသိးတၢ်ကူတၢ်သိးဝါဒီးကုၢ်ခိၣ်သလုးထူ, ဖျါဖဲအဆၢဒိၣ် 4 အဆၢဖိ 4 န့ၣ်လီၤ. ဒီးပမ့ၢ်မၤလိလံာ်လီၣ်ဖျါ 1 တုၤလၢ 4 ဒ်န့ၣ် ပကထံၣ်ဘၣ်ပှဲၤပာ်လုၢ်ပာ်ပှ့ၤဒၣ်တၢ်အဝါန့ၣ်လီၤ. တၢ်အဝါလၢလီၣ်ဖျါအံၤအပူၤန့ၣ်မ့ၢ်ဒၣ်တၢ်စီတၢ်ဆှံ, တၢ်မၤန့ၢ်မၤနၢၤ, အဝဲအံၤ ပာ်လုၢ်ပာ်ပှ့ၤဒၣ်တၢ်အဝါသ့ၣ်တဖၣ်ဒိၣ်မးစ့ၢ်ကီးန့ၣ်လီၤ. ဃိးဖျၢၣ်တဖျၢၣ်, တၢ်မနုၤမၤအသးလၢယွၤအလီၢ်ပစိာ်န့ၣ်လဲၣ်. တၢန့ၣ် လီဝၢ်အဒံ, ဒီးလီသီၣ်, ဒီးတၢ်ကလုၢ်သီၣ်တဖၣ်, ခံ, တၢ်စိတၢ်ကမီၤ, တၢ်ကပီၤ, ဟီၣ်ခိၣ်ဟူး. တၢ်စံးဆၢမ့ၢ်ဝဲဒၣ် လီဝၢ်အဒံ, ဒီးလီသီၣ်, ဒီးတၢ်ကလုၢ်သီၣ်တဖၣ်, ဖဲဆၢဒိၣ် 4 အဆၢဖိ 5 န့ၣ်လီၤ. ခွံ, လၢယွၤအလီၢ်ပစိာ်အမဲာ်ညါ တၢ်မနုၤအိၣ်လဲၣ်. တၢ, မ့ၣ်အူဒၢနွံဖျၢၣ်, ခံ, တၢ်ဘျုးတၢ်ဖှိၣ်. တၢ်စံးဆၢမ့ၢ်ဝဲဒၣ် မ့ၣ်အူဒၢနွံဖျၢၣ်န့ၣ်လီၤ. ဖျါဖဲဆၢဒိၣ် 4 အဆၢဖိ 5. 10, ယွၤအသးနွံဖျၢၣ်န့ၣ် အဲၣ်ဒိးပာ်ဖျါမနုၤလဲၣ်. တၢ, မ့ၣ်အူဒၢနွံဖျၢၣ်, ခံ, ပှၤသးပှၢ်တဖၣ်အမဲာ်ချံ. အတၢ်စံးဆၢမ့ၢ်ဝဲဒၣ် ယွၤအသးနွံဖျၢၣ်မ့ၢ်ဒၣ် မ့ၣ်အူဒၢနွံဖျၢၣ်န့ၣ်လီၤ. 11, မတၤအိၣ်လၢလီၢ်ပစိာ်အဖးဖီ ဒီးဝးတရံးလီၢ်ပစိာ်န့ၣ်လဲၣ်. တၢ, တၢ်အသးလွံၢ်ဒု, ခံ, ပှၤသးပှၢ်လၢမူခိၣ်. တၢ်စံးဆၢမ့ၢ်ဝဲဒၣ် တၢ, တၢ်အသးလွံၢ်ဒုန့ၣ်လီၤ. 12, တၢ်အသးလွံၢ်ဒုအကျါအဆိကတၢၢ်တဒုလၢစီၤယိၤဟၣ်ထံၣ်န့ၣ်မ့ၢ်မနုၤလဲၣ်. တၢ, ခ့ယုၢ်, ခံ, လံာ်ဖးဒိၣ်လၢအယူၢ်. အတၢ်စံးဆၢမ့ၢ်ဝဲဒၣ်ခ့ယုၢ်န့ၣ်လီၤ. ခံ, တၢ်အသးလွံၢ်ဒုအကျါခံဒုတဒုလၢစီၤယိၤဟၣ်ထံၣ်န့ၣ်မ့ၢ်မနုၤလဲၣ်. တၢ, ဂီၤဖံးဖိ, ခံ, ပှၤကညီ. အတၢ်စံးဆၢမ့ၢ်ဝဲဒၣ် ဂီၤဖံးဖိ, ဖျါဖဲအဆၢဒိၣ် 4 အဆၢဖိ 7 န့ၣ်လီၤ. တၢ်အသးလွံၢ်ဒုတဒုလၢစီၤယိၤဟၣ်ထံၣ်န့ၣ်မ့ၢ်မနုၤလဲၣ်. တၢ, ပှၤကညီ, လွံၢ်, လံာ်ဖးဒိၣ်လၢအယူၢ်. အတၢ်စံးဆၢမ့ၢ်ဝဲဒၣ် လံာ်ဖးဒိၣ်လၢအယူၢ် ဖျါဖဲအဆၢဒိၣ် 4 အဆၢဖိ 7 န့ၣ်လီၤ. ဒ်န့ၣ်အသိး 15, တၢ်အသးလွံၢ်ဒုတဒုအကျါသၢဒုတဒုလၢစီၤယိၤဟၣ်ထံၣ်န့ၣ်မ့ၢ်မနုၤလဲၣ်. အတၢ်စံးဆၢ, လံာ်ဖးဒိၣ်လၢအယူၢ်, ခံ, ပှၤကညီ. အတၢ်စံးဆၢမ့ၢ်ဝဲဒၣ် ပှၤကညီန့ၣ်လီၤ. အဝဲအံၤန့ၣ် မ့ၢ်ဒၣ်တၢ်အသးလွံၢ်ဒုလၢအိၣ်လၢလီၢ်ပစိာ်န့ၣ် မ့ၢ်မနုၤသ့ၣ်တဖၣ်လဲၣ်န့ၣ် စီၤယိၤဟၣ်ထံၣ်ဝဲ, ဒီးတၢတဒုန့ၣ်မ့ၢ်ခ့ယုၢ်, ခံဒုတဒုန့ၣ်မ့ၢ်ဂီၤဖံး, သၢဒုတဒုန့ၣ်မ့ၢ်ပှၤကညီ, ဒီးလွံၢ်ဒုတဒုန့ၣ် မ့ၢ်ဒၣ်လံာ်ဖးဒိၣ်လၢအယူၢ်ဝဲဒၣ်န့ၣ်လီၤ. 16, တၢ်အသးလွံၢ်ဒုန့ၣ် အိၣ်ဒီးအဒံးဆ့တဒုန့ၣ်ပှဲၤဘ့ၣ်လဲၣ်. မ့ၢ်ကတၢ်အသးလွံၢ်ဒုစုာ်စုာ်န့ၣ် အိၣ်ဒီးအဒံးဆ့ဒၣ်ဝဲ, ဒီးတဒုစုာ်စုာ်န့ၣ် အိၣ်ဒီးအဒံးဆ့ပှဲၤဘ့ၣ်လဲၣ်န့ၣ် ပာ်ဖျါန့ၢ်ပှၤ တၢန့ၣ်ဃုဘ့ၣ်, ခံန့ၣ်နွံဘ့ၣ်. တၢ်စံးဆၢမ့ၢ်ဝဲဒၣ် ဃုဘ့ၣ်န့ၣ်လီၤ. 17, တၢ်အသးလွံၢ်ဒုန့ၣ်အိၣ်ဒီးမနုၤလဲၣ်. တၢ, အမဲာ်သၣ်တိၢ်, ခံ, ခိၣ်လွံၢ်ဖျၢၣ်စုာ်စုာ်. တၢ်စံးဆၢမ့ၢ်ဝဲဒၣ် တၢ်အသးလွံၢ်ဒုန့ၣ် အိၣ်ဒီးအမဲာ်သၣ်တိၢ်န့ၣ်လီၤ. 18, တၢ်အသးလွံၢ်ဒုန့ၣ်မၤတၢ်မနုၤလဲၣ်. တၢ, ဟ့ၣ်တၢ်လၤကပီၤ, တၢ်ယူးယီၣ်, တၢ်စံးထီၣ်ပတြၢၤတဘိယူၢ်ဃီ, ခံန့ၣ် ဒီသဒၢယွၤအလီၢ်ပစိာ်. တၢ်စံးဆၢမ့ၢ်ဝဲဒၣ် ဟ့ၣ်တၢ်လၤကပီၤ, တၢ်ယူးယီၣ်, တၢ်စံးထီၣ်ပတြၢၤတဘိယူၢ်ဃီန့ၣ်လီၤ. အဝဲအံၤ လီၢ်ပစိာ်တၢ်အသးလွံၢ်ဒုမၤတၢ်မနုၤလဲၣ်န့ၣ် အဝဲသ့ၣ်အိၣ်ဒီးတၢ်စံးထီၣ်ပတြၢၤယွၤတဘိယူၢ်ဃီန့ၣ်လီၤ. 19, ပှၤသးပှၢ် 24 ဂၤလၢဘါထီၣ်ယွၤအခါစံးဝဲမနုၤလဲၣ်. တၢန့ၣ် အဝဲသ့ၣ်စံး, ယွၤလၢအသ့တၢ်လၢာ် ကအိၣ်တ့ၢ်လံအအိၣ်ဝဲ, ဒီးအကဟဲတဂၤန့ၣ် စီဆှံ စီဆှံ စီဆှံ. ခံန့ၣ် အဝဲသ့ၣ်စံး, ကစၢ်ခဲလၢာ်အကစၢ်, ဒီးစီၤပၤခဲလၢာ်အစီၤပၤသ့တၢ်လၢာ်. အဝဲသ့ၣ်စံးဝဲ, ယွၤလၢအသ့တၢ်လၢာ် အအိၣ်တ့ၢ်လံအအိၣ်ဝဲ, ဒီးအကဟဲတဂၤန့ၣ် စီဆှံ စီဆှံ စီဆှံန့ၣ်လီၤ. အဝဲအံၤန့ၣ် လၢလီၢ်ပစိာ်အပူၤ ပှၤသးပှၢ် 24 ဂၤမၤတၢ်မနုၤလဲၣ်န့ၣ်လီၤ. 20, ယွၤတ့လီၤတၢ်ခဲလၢာ်န့ၣ် ဘၣ်တၢ်တ့အီၤလၢမနုၤအဃိလဲၣ်. တၢ, ယွၤအသးအိၣ်, ခံ, ယွၤတ့လီၤလၢအကလုၢ်. အတၢ်စံးဆၢမ့ၢ်ဝဲဒၣ် ယွၤအသးအိၣ်, ဖျါဖဲအဆၢဒိၣ် 4 အဆၢဖိ 11 န့ၣ်လီၤ. အဝဲအံၤန့ၣ် မ့ၢ်ဒၣ်လံာ်လီၣ်ဖျါအဆၢဒိၣ် 4 လၢပမၤလိန့ၢ်တၢ်လီၤ. ဒီးလီၣ်ဖျါအဆၢဒိၣ် 4 အဝဲအံၤန့ၣ် ဒုးထံၣ်ဝဲဒၣ် စီၤယိၤဟၣ် ဝံယိၤဟၣ်လၢအမ့ၢ်ဝဲဒၣ်လီၢ်ပစိာ်တၢ်အိၣ်သးအပူၤန့ၣ် မတၤသ့ၣ်တဖၣ်အိၣ်လဲၣ်န့ၣ်လီၤ. ပကထံၣ်ဘၣ် လီၢ်ပစိာ်အပူၤန့ၣ် တၢ်အသးလွံၢ်ဒု ဒီးပှၤသးပှၢ် 24 ဂၤလၢအိၣ်ဝးတရံးဝဲဒၣ်, ဒ်န့ၣ်အသိးတကွဲၤအိၣ်ဝးတရံးစ့ၢ်ကီးလီၢ်ပစိာ်န့ၣ်လီၤ. ဒီးပှၤလၢအိၣ်လၢလီၢ်ပစိာ်သ့ၣ်တဖၣ်န့ၣ် မၤတၢ်မနုၤလဲၣ်န့ၣ် အဝဲသ့ၣ်အတၢ်မၤန့ၣ် မ့ၢ်ဒၣ်ပှၤလၢစံးထီၣ်ပတြၢၤ ပှၤလၢအိၣ်လၢလီၢ်ပစိာ်လၢအမ့ၢ်ကစၢ်ခရံာ်, ဒီးအဝဲသ့ၣ်တဖၣ် အတၢ်မၤန့ၣ် မ့ၢ်တၢ်လၢဘူၣ်ထီၣ်ဘါထီၣ်ကစၢ်ယွၤ လၢအဝဲသ့ၣ်အတၢ်အိၣ်ဝဲဒၣ်လၢလီၢ်ပစိာ်အပူၤန့ၣ် ပထံၣ်ဘၣ်ပှဲၤလၢအဆၢဒိၣ် 4 အကိပူၤန့ၣ်လီၤ. အဝဲအံၤန့ၣ် ဒုးသ့ၣ်ညါပှၤလၢ လီၢ်ပစိာ်န့ၣ် တၢ်မၤအဂၤတၢ်မနုၤမးတအိၣ်လၢၤဘၣ်. ထဲတမံၤလၢ ပကဘၣ်စံးထီၣ်ပတြၢၤ ယွၤလၢအမ့ၢ်စီၤပၤခဲလၢာ်အစီၤပၤ ကစၢ်လၢအသ့တၢ်လၢာ်လီၤန့ၣ် အဝဲအံၤမ့ၢ်တၢ်စံးထီၣ်ပတြၢၤ အဆၢဒိၣ်လၢပာ်ဖျါထီၣ်လီၢ်ပစိာ်န့ၣ် မတၤသ့ၣ်တဖၣ်အိၣ်လဲၣ် ဒီးမၤတၢ်မနုၤသ့ၣ်တဖၣ်လဲၣ်န့ၣ်လီၤ. မ်ယွၤကဆိၣ်ဂ့ၤပှၤ ဒီးပကတုၤသကိးဘၣ်ပှဲၤလၢလီၢ်ပစိာ် လၢလီၣ်ဖျါထီၣ်န့ၢ်ပှၤန့ၣ်တက့ၢ်. တၢ်ဘျုးဒိၣ်မးလီၤ.